ကဲ, ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ် တံၤဖိသကိးဖိကိးဂၤနီၤ, တနံၤအံၤနီၤ လါနိၣ်ဝ့ဘၢၣ်ထီၣ် 23 သီလံနီၤ, 2025 နီၤ ဒီပုၢ်ဒီဝဲၢ်. တနံၤအံၤနီၤ ဒီပုၢ်ဒီဝဲၢ် ယကဟဲပာ်ဖျါထီၣ်စၢၤသုနီၤ တၢ်ကစီၣ်ဖိ အသီကဒီးခံယုၢ်နီၤ, တၢတၢတယုၢ်န့ၣ်နီၤ ဘၣ်ဃးဒီး KNU နီၤ သုးက့ဃု ကီးတရံးတပၤ အတၢ်ဒုးတၢ်ယၤအဂ့ၢ်နီၤ, ခံယုၢ်တယုၢ်ဃီန့ၣ်နီၤ မ့ၢ်ဝဲဒၣ်တၢ်ကစီၣ်ဟူထီၣ်သါလီၤနီၤ, လၢနီၤ ခီပြၤသုးခိၣ်ဒးဘီအပှၤ ဖီၣ် DKBA အပှၤအဂၤ 106 ဒီးကျိ 75 ခိၣ်အဂ့ၢ်နီၤ. ကဲ, ပုၢ်ဖိဝဲၢ်ဖိ ဒီပုၢ်ဒီဝဲၢ် တံၤဖိသကိးဖိကိးဂၤနီၤ, ခဲကဲဒုး ပကလဲၤဆူပတၢ်ကစီၣ်ဖိခံယုၢ်န့ၣ်လီၤနီၤ. ဒီးတၢ်ကစီၣ်စံးဝဲနီၤ, KNU နီၤ ဒူပလၤယၤကီၢ်ရ့ၣ်နီၤ သုးက့ဃုဒၣ် ကီးတရံးကီၢ်ဆၣ်အပူၤနီၤ ပယီၤသုး ကျိၤလၢနုာ်လီၤဟူးဂဲၤတဖၣ်နီၤ ခီဖျိလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးနီၤ သုးပာ်ဖှိၣ်သ့ၣ်တဖၣ်ခိးခးဝဲအဃိနီၤ သံဘၣ်ဒိဘၣ်ထံး အါအါဂီၢ်အါမးအဂ့ၢ်န့ၣ် ပသ့ၣ်ညါဘၣ်လၢအဂ့ၢ်ခီၣ်ထံးဒီး ပှၤဘၣ်မူဘၣ်ဒါဖိလၢတၢ်မဲာ်ညါတဂၤအိၣ်န့ၣ်လီၤနီၤ. လၢအပူၤကွံာ်တသီဖိခံသီဖိနီၤ သုကထံၣ်ဘၣ်စ့ၢ်ကီးလီၤနီၤ ဖဲလါနိၣ်ဝ့ဘၢၣ် 19 သီအနံၤန့ၣ် ပယီၤသုးကျိၤခံကျိၤလၢ အိၣ်ကီးတရံး သ့ၣ်ဃးလီၤတီၢ်နီၤ တဂၤညီနီၤကျဲ ခီၣ်ချ့သုးရ့ၣ်နီၤ ခမရ 355 သုးကလၢၤ တၢ်လီၢ်အံၤတဖၣ် ဟဲလီၤဝဲဆူနီၤ အ့စၢ်ကျဲမုၢ်ကဆၢခိၣ်ဝံၤနုာ်လီၤဝဲဆူနီၤ လၢ KNLA သုးခိၣ်ကၠီၤသဲၣ်တၢ်လီၢ် ဟီၣ်ကဝီၤ မီၢ်မးနီၤ ယွၤသ့ၣ်သဝီ လ့ကတံၤတၢ်လီၢ်တကပၤအဃိန့ၣ်နီၤ စးထီၣ်လၢမဟါတုၤလၢတဂီၤအံၤနီၤ တၢ်ဒုးကဲထီၣ်ဝဲဒီးပယီၤသုးတကပၤ ဘၣ်ဒိဘၣ်ထံးအါမးဒီး ဟဲကဲထီၣ်ဒံးဝဲဒ်အဂ့ၢ်အဖၢမုၢ် ဒီးတၢ်ဒုးဆူၣ်ဝဲအဂ့ၢ်န့ၣ် ပသ့ၣ်ညါဘၣ်လၢ ပှၤဘၣ်မူဘၣ်ဒါဖိတဂၤစံးဝဲဒၣ်န့ၣ်လီၤနီၤ. ဘၣ်ဃးဒီးတၢ်ဂ့ၢ်အံၤနီၤ KNLA သုးခိၣ်ကျၢၢ်လၢအသ့ၣ်ညါထွဲတၢ်အိၣ်သးအဂ့ၢ် အကျိၤတဂၤစံးဝဲဒၣ်လၢနီၤ ပယီၤသုးကျိၤ ဟဲထီၣ်ခံကျိၤမၢနီၤ အဝဲသ့ၣ်အခီဒုးဟဲနုာ်လီၤဝဲဆူ သုးခိၣ်ကၠီၤသဲၣ်နီၤတၢ်လီၢ် ဒီးပှၤလဲၤတိၢ်နီၣ်အီၤဖဲန့ၣ်ဘျီ တၢ်ဒုးသ့ၣ်တဖၣ်ကဲထီၣ်နီၤ ဒီးတၢ်ဒုးဆူၣ်ဝဲဒၣ် တနံၤညါအံၤ ပှၤပံးတံၢ်အခံဒီးပှၤကဝီၤခးအဝဲသ့ၣ် မဟါတနံၤနီၤ တၢ်ဒုးစးထီၣ်ကဲထီၣ်လၢနီၤ ဂီၤခီနီၤ 8 နၣ်ရံၣ် ခဲအံၤခးဒံးအဖၢမုၢ်လီၤနီၤ. ပှၤစုၤအဝဲသ့ၣ်လၢ drone နီၤ ဒီးကျိဖးဒိၣ်သ့ၣ်တဖၣ်န့ၣ် တၢ်အဘၣ်ဒိဘၣ်ထံးအိၣ်ဒီဒူၣ် သံဒီဒူၣ်အဂီၢ်န့ၣ်နီၤ ဒီးအဝဲသ့ၣ်တဖၣ်ကဟးထီၣ်ကွံာ်ဝံၤလီၢ်ခံဒီးတန့ၢ်ဘၣ်ခီဖျိလၢနီၤ တၢ်ကဝီၤတံၢ်ဒီးပံးဃာ်ခံ တၢ်ခးတံၢ်အဃိနီၤ သံဒီးဘၣ်ဒိဘၣ်ထံးအါအါအဂီၢ်န့ၣ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဒ်ကဝီၤပှၤဘၣ်မူဘၣ်ဒါတဂၤစံးဝဲအသိးန့ၣ်နီၤ ပယီၤသုးကျိၤလၢနုာ်လီၤဟူးဂဲၤခံကျိၤအံၤနီၤ တကျိၤန့ၣ်သုးဂံၢ်ဘါကအိၣ်လၢ 70 ခိၣ်ဃၣ်ဃၣ်ဒီး ဘၣ်ဆၣ်တကီၢ်ခါခဲအံၤ မ့မ့ၢ်သုးကျိၤလၢအဂၤတဘိန့ၣ် နုာ်လီၤဟူးဂဲၤတအိၣ်ဒံး အိၣ်ခိးကနၣ်ဒံးတၢ်အိၣ်သး ဖဲအ့စၢ်ကျဲမုၢ်ကဆၢခိၣ်ဒံးလီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်နီၤ ပယီၤသုးလၢအနုာ်လီၤဟူးဂဲၤခဲအံၤသ့ၣ်တဖၣ် အတၢ်ပညိၣ် အိၣ်ဝဲလၢနီၤ ကမၤဆဲးလဲကွံာ် ကီးတရံးဝ့ၢ်ဃၢၤ ကီၢ်မူခံဒီး ယီၢ်ကိးဟီၣ်ကဝီၤဃု ဒူသဝီတၢ်လီၢ်လၢနီၤ KNLA သုးပာ်ဖှိၣ်ဟူးဂဲၤ အိၣ်ဆီလီၤအသးအလီၢ်သ့ၣ်တဖၣ်န့ၣ်အဂ့ၢ်န့ၣ် တၢ်ပၢၢ်ဆၢသုးကရူၢ်ပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤနီၤ. ဒ်န့ၣ်အသိးဖဲအပူၤကွံာ် စှၤသီအခါန့ၣ်စ့ၢ်ကီး လၢယွၤသ့ၣ် မီၢ်မးသဝီတကပၤန့ၣ် တၢ်ဒုးကဲထီၣ်ဝဲဒံးဝဲလၢပယီၤသုး ဒီး ဟီၣ်ကဝီၤ KNLA သုးပာ်ဖှိၣ်အဘၢၣ်စၢၤဒ်အသိး ပယီၤသုးတကပၤ ခးတပျုၢ်တပျီၤကျိဖးဒိၣ် ဆူဒူသဝီခဲအံၤခဲအံၤအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. အဃိန့ၣ်နီၤ ကီးတရံးကြုၢ်တူာ်ဟီၣ်ကဝီၤအပူၤဒီး သုးမီၤစိရိၤအံၤလၢနီၤ အကဟဲတၢ်ဃုထၢအဂီၢ် ပျၢ်လီၤဝဲသုးကျိၤ ဟဲထီၣ်အိၣ်ဘၣ်ဆၣ် ဒိၣ်စိဝဲဟီန့ၢ်ဒံးဒၣ်ထဲလဲၣ်ဒီး ဝ့ၢ်ပူၤကဝီၤဒ့တဖၣ်ဒံးလီၤနီၤ. မ့မ့ၢ်ကျဲးစဲးလၢကလဲၤထီၣ်ဝဲဆူဟီၣ်ကဝီၤဒူသဝီတၢ်လီၢ်သ့ၣ်တဖၣ် ဒိၣ်စိဝဲတန့ၢ်ဒံးဘၣ်အသိးနီၤ, ကီးတရံး မၠၣ်ဝတံၤအစၢ်ကျဲမုၢ်စ့ၢ်ကီး ဒိၣ်စိဝဲတန့ၢ်ခဲလၢာ်ဒံးဘၣ်အဂ့ၢ်န့ၣ် ပှၤဘၣ်မူဘၣ်ဒါလၢတၢ်မဲာ်ညါဖိတဂၤစံးဝဲဒၣ်န့ၣ်လီၤ. ကဲ ပကလဲၤဒီးဆူ တၢ်ကစီၣ်ခံခါတခါခံယုၢ်တယုၢ်ဖိနီၤ လၢမ့ၢ်ဝဲဒၣ် သုးခိၣ်ဒးဘီပှၤဖီၣ် DKBA အပှၤသုးဖိတဖၣ်န့ၣ်လီၤ. နီၤ တၢ်ကစီၣ်စံးဝဲနီၤ ဖဲအပူၤကွံာ်မဟါတသီခံသီနီၤ ပသ့ၣ်ညါဘၣ်လၢနီၤ သုးခိၣ်ဒးဘီနီၤ ခီပြးနီၤ အဝဲအပှၤနီၤ ဖဲလၢအဝဲသ့ၣ်မၤတၢ်ဟူးတၢ်ဂဲၤဒီးအနုာ်လီၤဝဲဆူနီၤ သဝီပူၤဆၢကတီၢ်န့ၣ် ခီဖျိလၢ DKBA နီၤ အပှၤသုးဖိတဂၤနီၤ အိၣ်ခိးက့ၤအဆၢကတီၢ်နီၤ လၢမုၢ်နၤအဆၢကတီၢ်နီၤ ခီဖျိလၢအဝဲထံၣ်ဒီးကွၢ်ဝဲဒၣ် အတၢ်ဖျါသူသူ တယာ်ဝဲဒၣ်တၢ်တဘၣ်ဘၣ် ဒီးတၢ်လီၤတံၢ်လီၤဆဲးအီၤဒုးတသ့ၣ်ညါဝဲစ့ၢ်ဘၣ်ဒီး ခီဖျိလၢခးဝဲဒၣ်အဃိနီၤ လၢတၢ်တနာ်န့ၢ်အီၤဘၣ်ဒီး ခီဖျိလၢတၢ်တနာ်န့ၢ်အီၤဘၣ်အဃိသတးန့ၣ်နီၤ သုးခိၣ်ဒးဘီအပှၤနီၤ နုာ်လီၤကဝီၤတံၢ်ဝဲသ့ၣ်ဒီးနုာ်လီၤဖီၣ်ဝဲအပှၤ 100 ဂၤ ဃုာ်ဒီးကျိ 75 ခိၣ်န့ၣ်လီၤ. ဘၣ်ဆၣ်တခီဒုးမ့ၢ်တၢ်ကစီၣ်ဒုးမ့ၢ်အလီၤတံၢ်လီၤတံၢ်ထဲလဲၣ်ထဲလဲၣ်ဒုး ပၢ်တၢ်တသ့ၣ်ညါလီၤတံၢ်လီၤဆဲးအီၤဒံးဘၣ်နီၤ ဒီးခီဖျိလၢတၢ်ပာ်ဖျါထီၣ်အီၤလၢလီၤတံၢ်လီၤဆဲးတအိၣ်ဒံးဘၣ်နီၤ မ့ၢ်ဒၣ်ထဲလၢနီၤ ပှၤခိၣ်ပှၤနၢ်ဖဲန့ၣ်တနီၤ တဲဝဲဒၣ်သီၣ်သဲဝဲဒၣ်လၢနီၤ အမ့ၢ်လီၤနီၤ ခီဖျိလၢနီၤ ဘၣ်ဆၣ်သနာ်က့ဒီးပသ့ၣ်ညါဘၣ်လၢနီၤ KNU KNLA နီၤ ခိးပြးနီၤ သုးခိၣ်ဒးဘီပှၤဒီး DKBA ဒုး အတၢ်ဆဲးကျိးတၢ်မၤသကိးလၢတၢ်ခူသူၣ်ပူၤအိၣ်နီၤ ဘၣ်ဆၣ်နာ်သ့ၣ်သုသ့ၣ် အတၢ်ဆဲးကျိးအတၢ်ကၠီမၢဒုဒုတလီၤဆီလိာ်သးဘၣ်နီၤ ဘၣ်ဆၣ်သနာ်က့အတၢ်မၤသကိးအိၣ်နီၤ အတၢ်မၤသကိးတၢ်ဆဲးကျိးလၢတၢ်ခူသူၣ်ခူလံၤပူၤအိၣ် တၢ်မၤသကိးအိၣ်လီၤ ဘၣ်ဆၣ်သနာ်က့နီၤ ခီဖျိလၢ သုးခိၣ်ဒးဘီန့ၣ်နီၤ အပှၤန့ၣ်ဖဲအနုာ်လီၤဝဲဒၣ်ဆူသဝီပူၤဆၢကတီၢ် ခီဖျိလၢ DKBA အပှၤတဂၤ ခးဝဲဒၣ်အဃိနီၤ ခးဝဲဒၣ်အဃိ အဝဲ လၢတၢ်ခီပညီတၢ်တနာ်န့ၢ်ဒီး တၢ်မသ့ၣ်ခါနီၤ တနာ်န့ၢ်ဝဲ DKBA ဘၣ်အဃိန့ၣ်နီၤ အဝဲသုးခိၣ်ဒးဘီအပှၤနီၤ ကဝီၤတံၢ်ဃာ်အဝဲသ့ၣ် ဒီးဝဲနုာ်ဖီၣ်ဝဲ DKBA အပှၤ 100 ဃုာ်ဒီးကျိ 75 ခိၣ်အဂ့ၢ်န့ၣ် ပှၤလီၢ်ကဝီၤဖိတဂၤစံးဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ပှၤတနီၤနီၤဒုးစံးဝဲလၢနီၤ မ့ၢ်ဒၣ်ခီဖျိလၢအသုသ့ၣ် အတၢ်တနာ်န့ၢ်လိာ်သးဘၣ်ဒီး ခီဖျိတၢ်ဟဲကဲထီၣ်ဒ်အံၤအဃိန့ၣ် တၢ်သဘံၣ်သဘုၣ်အိၣ်ထီၣ်ဝဲတဆံးတက့ၢ်မးနီၤ. နာ်သက့ဒုး အဝဲသ့ၣ်ခိၣ်နၢ်ကဒဲဒဲဒုး ကဂုာ်ကျဲးစၢးဒီးကဘီဆဲးက့ၤလၢအဂ့ၢ်န့ၣ် ပှၤလီၢ်ကဝီၤဖိတဂၤစံးဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်ဖိဒုးကအိၣ်ဒၣ်ထဲလီၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ. တၢ်ကစီၣ်လီၤတဲာ်ကမူးကမၣ်မ့ၢ်အိၣ်တခီ ဃ့ဝံသးစူၤဘၣ် ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤဒဲးန့ၣ်လီၤ. တၢ်ဘျုး မ်နသုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးန့ၣ်လီၤ.